ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ် กลุ่มคนร้ายติดอาวุธบุกโจมตีหมู่บ้านแห่งหนึ่งในไนจีเรีย สังหาร 50 ชีวิต แถมลักพาตัวผู้หญิงและเด็กๆ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤအၢဖိသ့ၣ်တဖၣ် နုာ်လီၤဝဲဒၣ်လၢသဝီတဖျၢၣ်အပူၤလၢ Nigeria အကီၢ် ခးသံဝဲဒၣ်ပှၤသဝီဖိအဂၤ 50 ဝံၤဘျီန့ၣ် ဒီးက့ၤကွံဆူၣ်ဝဲဒၣ် က့ၤကၠီၤဆူၣ်ဝဲဒၣ်ပှၤပိာ်မုၣ်ဒီးပှၤဖိသၣ်သ့ၣ်တဖၣ်တနီၤန့ၣ်လီၤ. တၢ်ကစီၣ် ကွဲးလီၤဝဲဒၣ်ဖဲ 22 2026 ဖဲမုၢ်ဆါခီ 11 နၣ်ရံၣ် အမံးနံး 20 ဖဲအပူၤကွံာ်အံၤလီၤ. တၢ်လၢ Nigeria ကီၢ်တဘ့ၣ်န့ၣ် အကစီၣ်မ့ၢ်ဟးထီၣ်အါတက့ၢ်လၢ တၢ်မၤသးကဲကဲမးမးလီၤ. ဒီးယမ့ၢ်ထံၣ်တၢ်ကစီၣ်တဘျီလၢ်လၢ်လၢ Nigeria ကီၢ်န့ၣ် အမၤသးကဲကဲအံၤလီၤ လၢအပူၤကွံာ်တဝီ တၢ်တဝီန့ၣ်ဒီး နုာ်လီၤမၤသံပှၤကညီတစှၤက့ဘၣ်. ပူၤကွံာ်အသီတအါဒံးဘၣ် တဝီညါအံၤမၤကဒီးလံနၤ ယဆိကမိၣ်သးပှၤအၢဖိန့ၣ် ဒုးကမ့ၢ်တဒူၣ်ဃီလီၤ. ဘၣ်မနုၤအဃိသတးလဲၣ် လၢတၢ်ကစီၣ်တခါအံၤပူၤကွဲးဝဲဒၣ်ပှၤသ့ၣ်တဖၣ်န့ၣ် အသူဆိုင်ကယ် လၢညါတဝီတၢ်ကစီၣ်န့ၣ် ယတဲပၠးဂ့ၤပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ် အနီၢ်ဆိုင်ကယ်က့လီၤ. အအံၤတဝီအံၤအနီၢ်ဆိုင်ကယ်က့လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် Reuters အတၢ်ကစီၣ်ပာ်ဖျါထီၣ်ဝဲဒၣ်ကကါအံၤ ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် ယိၤကိးဝဲ สมาชิกสภานิติบัญญัติของรัฐซัมฟารา ทางตะวันตกเฉียงเหนือของประเทศไนจีเรีย ပှၤဘၣ်မူဘၣ်ဒါလၢအမၤတၢ်လၢဘျီၣ်အပူၤတဒူၣ်လၢ Zamfara အိၣ်ဝဲဒၣ်လၢ Nigeria ကီၢ်မုၢ်နုာ်တကပၤ အဝဲပာ်ဖျါထီၣ်ဝဲဒၣ် တဲဝဲတၢ်ကဲထီၣ်သးန့ၣ် လၢ 21 သီဖဲမဟါတနံၤ တဲဝဲ ပှၤအၢဖိသ့ၣ်တဖၣ်လဲၤဝဲနုာ်လီၤဝဲဒၣ်လၢ သဝီတဖျၢၣ်အပူၤ လၢ Zamfara State န့ၣ်လီၤ လၢ Nigeria ကီၢ် မၤသံဝဲဒၣ်ပှၤသဝီဖိအဂၤ 50 တဲဝဲ ဝံၤဘျီန့ၣ် က့ၤကွဲဆူၣ်ဝဲဒၣ်ပှၤပိာ်မုၣ်ဒီးပှၤဖိသၣ်သ့ၣ်တဖၣ်န့ၣ် တဘျုးဂၤန့ၣ်လီၤ. အတၢ်န့ၣ် ယတဲမးတဘၣ်လၢၤဘၣ် မ့ၢ် က့ၤဝဲဒၣ်န့ၣ်ဒုးဆိကမိၣ်ကမၤကိးမံၤလီၤ ကမၤတရီတပါဒီးကမၤဝဲဒၣ်လီၤ ယဆိကမိၣ်သး ဝံၤဘျီန့ၣ် အဝဲဒၣ်ပှၤလၢအသီတဂၤအမံၤဝဲဒၣ်လၢ Hamisu A Faru တၢ်တဂၤန့ၣ် အကဲဝဲဒၣ်ဘျီၣ်ကရူၢ် လၢတၢ်လီၢ်န့ၣ် ကိးဝဲဒၣ်လၢ Bukkuyum အတၢ်လီၢ် အဝဲပာ်ဖျါဝဲဒၣ်ဖဲလါထီၣ်အသီ 20 ကဘၣ်ဝဲဒၣ်ဖဲ ဟါခီလီၤ 5 နၣ်ရံၣ်န့ၣ် လၢလီၢ်ကဝီၤဖဲန့ၣ်အတၢ်ဆၢကတီၢ်န့ၣ်မး အဝဲတဲဝဲဒၣ်ကကါအံၤ ပှၤအၢဖိသ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်လၢသဝီတဖျၢၣ်အပူၤ ကိးဝဲဒၣ်အမံၤလၢ Tungan Dutse သဝီ တဲဝဲဒၣ်ဝံၤဘျီန့ၣ်ဒီး လဲၤဝဲနုာ်ဝဲဒၣ်လၢဟါခီလီၤ 5 နၣ်ရံၣ်န့ၣ် ဟးထီၣ်ဝဲဒၣ်လၢ 3 နၣ်ရံၣ် အခီပညီတဂီၤညါအံၤန့ၣ် 3 နၣ်ရံၣ်တခီဟးထီၣ်က့ၤဝဲဒၣ် ဝံၤဘျီန့ၣ် တဲဝဲဒၣ် โดยกลุ่มติดอาวุธเผาทำลายอาคารบ้านเรือน และยิงชาวบ้านที่พยายามหลบหนี လဲၤဝဲနုာ်လၢပှၤသဝီပူၤဝံၤဘျီန့ၣ် တဲဝဲဒၣ်ဒွဲၣ်ဝဲဒၣ်ပှၤဒၢးပှၤလီၢ်သ့ၣ်တဖၣ်န့ၣ် ပှၤသဝီဖိလၢစံၣ်သ့ၣ်တဖၣ်န့ၣ်ဒီး ခးသံကွံာ်ဝဲဒၣ် အဃိန့ၣ်ဒီး ဘၣ်သံဝဲဒၣ်ပှၤအဂၤ 50 န့ၣ်လီၤ. ပှၤသ့ၣ်တဖၣ်အံၤ ယဲဒၣ်ယနီၣ်ဘၣ်လၢအမဲရကၤကီၢ်ခိၣ် Donald Trump အတဲ အဟ့ၣ်ပလီၢ်ဝဲဒၣ်လၢညါတဝီန့ၣ် ယဆၢမုၢ်လၢ်မးလၢကလဲၤပၢၤပှၤတဒူၣ်အံၤတထံၣ် ယတထံၣ်မၤဝဲဒၣ်ဒံးဘၣ်. ယဆိကမိၣ်သး အဆၢကတီၢ်မ့ၢ်ဘၣ်ဒီးကမၤဝဲဒၣ်အသးနၤ, ယဘၣ်သးဟ့ၣ်အမၤဝဲဒၣ်လံ ပှၤတဒူၣ်အံၤ မ့တမ့ၢ်ယၤန့ၣ်ဘၣ်ဒီး အမၤသံတၢ်န့ၣ် အတရ့တၢ်ဘၣ်. ပှၤခရံာ်ဖိဒီးမၤသံ ပှၤတခရံာ်ဖိဘၣ်ဒီးမၤသံလီၤ. တၢ်လီၢ်တၢ်ကျဲလၢတၢ်ကဲထီၣ်သးအလီၢ်န့ၣ် ကဲပှၤမူစလ့ၣ်အတၢ်လီၢ်လီၤ. ကဒဲကဒဲလီၤ. လဲၤဝဲလီၤမၤသံပှၤကညီန့ၣ် ဝံၤဘျီန့ၣ် ကွဲးဝဲဒၣ်စံးကါအံၤ တဲဝဲဒၣ် ขณะนี้ผู้นำท้องถิ่นและเจ้าหน้าที่รัฐบาลท้องถิ่นพยายามตรวจสอบ ตามหาผู้สูญหาย ซึ่งจำนวนถูกลักพาตัวไปนั้นยังไม่สามารถระบุได้แน่ชัด ပှၤဘၣ်မူဘၣ်ဒါန့ၣ်ဒီး အဝဲလူၤဃုက့ၤဝဲပှၤလၢဘၣ်တၢ်က့ၤကိးဆူၣ်အီၤသ့ၣ်တဖၣ်န့ၣ် ပှၤနီၣ်ဂံၢ်နီၣ်ဒွးထဲလဲၣ်ခီန့ၣ်ဒုး တဲဝဲဒၣ်လၢတဘၣ်တၢ်သ့ၣ်ညါလီၤတံၢ်ဝဲဒၣ်ဒံးဘၣ်န့ၣ်လီၤ. မ့ၢ်က့ၤကိးဝဲဒၣ်ပှဲၤဂၤလဲၣ်ပှဲၤဆံလဲၣ်ဒုးတဲတသ့ဘၣ်တဲဝဲ ဝံၤဘျီန့ၣ် ပှၤသဝီဖိတဂၤလၢအထံၣ်တၢ်ကဲထီၣ်သးန့ၣ်ဒီး အဝဲပာ်ဖျါဝဲဒၣ်စံးကါအံၤတဲဝဲဒၣ် လၢပှၤသ့ၣ်တဖၣ်ဟဲဝဲနုာ်လီၤတဘျီညါအံၤန့ၣ်ဒီး လၢသးဒူၣ်ဖိထၢဖိအကျါန့ၣ် မၤသံကွံာ်ဝဲဒၣ်ပှၤသၢဂၤတဘ့ၣ်အဃိန့ၣ် ပြးတနၤဃီဃီ တနံၤဃီဃီန့ၣ် တဲဝဲဒၣ်. ဝံၤဘျီန့ၣ် တဲဝဲဒၣ်လၢတုၤမ့ၢ်လၢတၢ်ကဲထီၣ်သးဝံၤဘျီန့ၣ် မံန့ၢ်နီတဂၤလၢၤဧါ, เมื่อวานไม่มีใครนอนหลับได้เลย และพวกเราทุกคนเจ็บปวด တဲဝဲဒၣ်လၢပမံတန့ၢ်နီတဂၤလၢၤဘၣ်, ပအိၣ်ဒီးတၢ်သူၣ်ဘၣ်ဒိတၢ်သးဘၣ်ဒိ ထီဘိလီၤ. တဲဝဲဒၣ် ก่อนหน้านั้นเพียง 1 วันได้ติดต่อเจ้าหน้าที่รักษาความปลอดภัย และหน่วยงานท้องถิ่น หลังจากพบเห็นรถจักรยานยนต์กว่า 150 คัน พร้อมกลุ่มติดอาวุธ แต่ถูกเพิกเฉย တဲဝဲဒၣ်အနီၢ်ကီၢ်န့ၣ် ပှၤသဝီဖိန့ၣ် သ့ၣ်ညါဆိဘၣ်စၢၤတၢ်အိၣ်သးကယီကယီလံ, ထံၣ်ဝဲဒၣ်ပှၤပိာ်ခွါ နီၣ်ဝဲဒၣ် ဆိုင်ကယ် အခိၣ်န့ၣ် ကအိၣ်ဝဲဒၣ် 150 ညါ ပိာ်လိာ်သးခံန့ၣ် ထဲ ဆိုင်ကယ် လဲၤလဲၤန့ၣ် ဟဲဝ့ၤဝီၤဝဲဒၣ်ဖဲသဝီတဖျၢၣ်န့ၣ် ကပိာ်ကပၤ ဘၣ်ဆၣ်နာ်က့ဒီး တမၤတၢ်နီတမံၤဒံးဘၣ်, တၢ်န့ၣ်လီၤဂာ်ဒ်သိးဒီး အဟဲကွၢ်ဆိတၢ်အိၣ်သးနၤဧၢ, ပှၤသဝီဖိတဲဝဲဒၣ် ပဒုးသ့ၣ်ညါ ပှၤဘၣ်မူဘၣ်ဒါ လၢပှၤကဲဝဲဒၣ်တၢ်ဒီသဒၢ လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပတဲဘၣ်အီၤလၢပှၤသ့ၣ်တဖၣ်န့ၣ်ဒုး ဟဲပၢၢ်ထီၣ်နၤ မ့ၢ်ကဟဲမၤမတၤဒ်လဲၣ်ဒုး ပတဲတသ့ဘၣ်, ဘၣ်ဆၣ်သနာ်က့ တဲဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တကနၣ်ဃုာ် တပာ်လုၢ်ပာ်ပှ့ၤပတၢ်ပာ်ဖျါသ့ၣ်တဖၣ်န့ၣ်ဘၣ်. အဃိသတးဒီးန့ၣ်ဒီး တုၤမ့ၢ်လၢပတဲပၠးကန့ၣ်တနံၤဝံၤဘျီန့ၣ်ဒီး တၢ်သံဒိၣ်သ့ၣ်တဖၣ်ဟဲပၢၢ်ထီၣ်ဝဲဒၣ်န့ၣ် ဟဲနုာ်လီၤဒီးခးသံမၤသံဝဲဒၣ် ဒွဲၣ်အူကွံာ်ဝဲဒၣ် ပှၤဒၢးပှၤလီၢ်လၢတၢ်လီၢ်ဖဲန့ၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါတစဲး တဲဝဲဒၣ် ทั้งนี้ปัญหาความไม่มั่นคง เป็นปัญหาที่ต้องแก้ไขอย่างเร่งด่วนในไนจีเรีย တဲဝဲဒၣ်တၢ်ကီတၢ်ခဲတခါအံၤ ဘၣ်ဃးဒီးတၢ်ဘံၣ်တၢ်ဘၢတၢ်ဂၢၢ်တၢ်ကျၢၤတအိၣ်ဘၣ်တခါအံၤန့ၣ် မ့ၢ်တၢ်ကီတၢ်ခဲဖးဒိၣ်တခါ လၢ Nigeria ကဘၣ်ဃဲၣ်လီၤဘှါရှဲဝဲဒၣ်လၢအဆိအချ့လီၤ. ซึ่งรัฐบาลไนจีเรียกำลังเผชิญกับแรงกดดันอย่างมหาศาลในการฟื้นฟูเสถียรภาพ Nigeria ပဒိၣ်သနာ်က့ တဲဝဲဘၣ်တၢ်ဆီၣ်သနံးအသုဝဲသ့ၣ်တဖၣ် ဒိၣ်ဒိၣ်မုၢ်မုၢ် ဘၣ်ဃးဒီးအသုဝဲသ့ၣ်တဖၣ်န့ၣ် ကဘၣ်မၤဂ့ၤထီၣ်တၢ်အိၣ်သးဒ်အံၤသ့ၣ်တဖၣ်မး သုတၢ်သုတမၤသးဒ်အံၤတဂ့ၤ. ขณะนี้มีการโจมตีเพิ่มขึ้นอย่างมาก ခဲခါအံၤန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်ခီဖျိလၢပှၤမၤအီၤတဘူၣ် ပှၤမၤအီၤတန့ၢ်နီတမံၤဘၣ်အဃိန့ၣ်ဒီး အသုဝဲသ့ၣ်တဖၣ်န့ၣ် ဂဲၤကရံၣ်ပာ်ကဝ့ၤ လဲၤနုာ်လီၤမၤသံတၢ်ဟုးဟုးလီၤ. အဃိသတးဒီးန့ၣ်ဒီး မၤသံတၢ်ဒိၣ်ထီၣ်အါထီၣ်ရုၢ်ရုၢ်လီၤ. และถูกอ้างว่าเป็นฝีมือของกลุ่มโจร ပဒိၣ်န့ၣ် မၤဝဲဒၣ်ဒံးအဂၤတဘၣ်ဒီး အိၣ်ဒၣ်တၢ်လၢတဲဝဲဒၣ်အီၤ ပှၤလၢအမၤတၢ်သ့ၣ်တဖၣ်န့ၣ် မ့ၢ်ဒၣ်တမျၢ်အတၢ်မၤန့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ပကတၢၢ်ဝဲဒၣ်န့ၣ် ပဒိၣ်တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တမျၢ် လၢအမၤသံ အမၤဆူးမၤဆါ ဝံၤဘျီန့ၣ်ဒီး က့ၤကွဲဟုၣ်ပှၤ က့ၤကွဲန့ၢ်ဆူၣ်ပှၤသ့ၣ်တဖၣ် ဒ်သိးဒီးကဃ့အီၣ်လီၤဝဲဒၣ်အခိၣ်ပှ့ၤ. အဃိသတးဒီးန့ၣ် လၢအကတၢၢ်န့ၣ် တဲဝဲဒၣ်ခဲခါအံၤန့ၣ်ဒီး ပှၤသဝီဖိ လၢအအိၣ်လၢ Nigeria အကီၢ်န့ၣ် ဒီဒူၣ်ဒီထၢ ဘၣ်စံၣ်မုၢ်ဟးဖျိး ဘၣ်ပာ်တ့ၢ်ကွံာ်အဒၢးအလီၢ် အိၣ်က့ၤလၢအဒၢးအလီၢ်တဘူၣ်လၢၤဘၣ် ခီဖျိလၢပျံၤဘၣ်ပှၤသ့ၣ်တဖၣ်အံၤ အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး မၤတဘၣ်လၢၤဘၣ်. ပဒိၣ်မးမၤဝဲဒၣ်မ့ၢ်တန့ၢ်လၢၤဘၣ်ဘျီဒုး တၢ်တခါအံၤတၢ်ကီလီၤ. ပှၤသဝီဖိဒုးတူၢ်ဘၣ်ဝဲဒၣ် တၢ်နးတၢ်ဖှီၣ်န့ၣ် အဃိန့ၣ်ဒီး အဝဲဒၣ် မ့ၢ်တၢ်နီၢ်ကီၢ်လၢအကဲထီၣ်ကဒီးအသးတဘျီကဒီးလၢ Nigeria အကီၢ် လၢတၢ်မၤသံမၤဝီ ပှၤသဝီဖိသ့ၣ်တဖၣ် တလီၢ်လီၢ်တလီၢ်လီၢ်န့ၣ်လီၤ. တၢ်တခါအံၤဒုး ယဆိကမိၣ်ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် သုမ့ၢ်ပာ်သူၣ်ပာ်သးန့ၣ် တၢ်ဂ့ၢ်တၢ်ကျိၤကအံၤကဲထီၣ်အသး တဘျုးဘျီလံ, တဘျုးဘျီလံ ပှၤသံဒ်ဆိကမိၣ်တဘျုးကယၤလံ. အဃိသတးဒီးန့ၣ် အဝဲအံၤမ့ၢ်တၢ်လီၤပျံၤလီၤဖုးဖးဒိၣ်တခါ လၢပှၤသဝီဖိဖဲန့ၣ်သ့ၣ်တဖၣ်အဂီၢ်လီၤ. ဒီးတခါလီၤက့ၤ ယဆိကမိၣ်သး ပဒိၣ်အပှၤန့ၣ် မ့ၢ်ဘၣ်တိလိာ်သးဒီးနပှၤ ဆိုင်ကယ် အခိၣ် 150 န့ၣ် ခးဝဲဘၣ်ကနၢၤအခီ, ယသးအုးကခးသံလၢာ်ဃုာ်ဒီးပဒိၣ်အပှၤသ့ၣ်ပာ်လီၤ. ပှၤပတီၢ်တုၤလၢ ဟးလူၤစဲးခီၣ်ဒါမ့ၢ်ဘူၣ်ဒီးသဝီကန့ၣ်ဘျီန့ၣ် တပျံၤတဖုးတၢ်ဘၣ်ကန့ၣ်န့ၣ် ယဆိကမိၣ်သးအဟါ ပှၤသ့ၣ်တဖၣ်န့ၣ်ဒုးကပာ်လီၤသးလၢလဲၤဟီယၤဒီး အဃိန့ၣ်ဒုး ယဆိကမိၣ်သးဘၣ်တဘၣ် ပဒိၣ်အပှၤအဂံၢ်ဘါမ့ၢ်တနၢၤဘၣ် နမၤပှၤသ့ၣ်တဖၣ်တန့ၢ်ဘၣ်. အဃိသတးဒီးန့ၣ် တုၤမ့ၢ်လၢပှၤမၤအီၤတသ့ ပှၤမၤအီၤတဘူၣ်ဘၣ် ဘျီန့ၣ်ဒီး ကဲထီၣ်ဝဲဒၣ် တၢ်လီၤပျံၤလီၤဖုးလၢပှၤဒူဖိပှၤသဝီဖိသ့ၣ်တဖၣ်အဂီၢ်န့ၣ် အဃိသတးဒီး ယဆိကမိၣ်သးမုၢ်တနံၤ Nigeria န့ၣ်ဒုး ကဘၣ်ဃ့ထီၣ်တၢ်မၤစၢၤလၢထံဂုၤကီၢ်ဂၤသ့ၣ်သ့ၣ်သ့ လၢကဘၣ်ဟဲဒီသဒၢစၢၤ အပှၤထံဖိကီၢ်ဖိသ့ၣ်တဖၣ်မး, အစှၤကတၢၢ်န့ၣ်ဒီး ထံကီၢ်လၢအိၣ်ဘူးဒီးအသုဝဲသ့ၣ်တဖၣ်, ထံကီၢ်လၢအဂံၢ်ဘါဆူၣ်န့ၢ်အသုဝဲသ့ၣ်တဖၣ် ကဘၣ်ဟဲမၤစၢၤ. ယဆိကမိၣ်သးမ့မ့ၢ်လၢ UN အပှၤန့ၣ်ဒုး ဘၣ်တဘၣ်အသုဝဲဟဲဝဲတန့ၢ်လၢၤဘၣ်, တၢ် UN အကျိၣ်အစ့တဘၣ်ဂီၢ်လၢၤဘၣ်ခဲခါအံၤ လၢကဟဲဆှၢနုာ် သုးမုၢ်သံၣ်ဘိအဂီၢ်ဒီး ယဆိကမိၣ်သးတညီတဒိၣ်လၢၤဘၣ်. ဘၣ်ဆၣ်သနာ်က့ ပတဲသ့က့ဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကဲထီၣ်ကဒီးအသးလၢ Nigeria အကီၢ်တဘျီကဒီးန့ၣ်လီၤ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.